သုးလၢ်ပၢ်စၢ်လၢဝါ မူဝဲဒီးဖၢလီဝါဘိးကဂၤသံ နံၣ်ဂၤနီၣ် သုးခီစၣ်ထဲကိးနံၤနီၣ်ဂၤ KNU ဖျိစံစီဖုဂီၤခၢၣ်သုးလၢ်ပၢ်စၢ်လၢဝါ ချၢၣ်လၢထူခရံာ် မူဝဲဒီးဖၢ လၢဝါဘိးနံၣ်ဂၤဒဲး စမ့ၢ်နံၤဒုး သုးခီစၣ်နီၣ် ထဲဖီၣ်စၢ်လၢကးဘၣ် လၢဝါလဖၣ်ပူၤသံ အဂ့ၢ်အခၢၣ်လဖၣ်ဘၣ် စပိစလိလဖၣ်ယီၤမွဲ မၤန့ၢ်မၤစီဝဲဂီၤ လုၢ်ခၢၣ်ဖးစၢ်အဂၤ လါစတ့ဘၢၣ် 3 သီမုၢ်နံၤ KNU စပြၣ်အီၤပသ့ၣ်ညါဘၣ်နီၣ်လီၤ. လၢကးဘၣ် သုးခီစၣ်ဘိးစၢ်ထၢၣ်ထၢၣ် ဘၢလၢထၢၣ်လၢ ဖံးမ့ၢ်ဖီၣ်ယီၤ ခမရဘူးကဂၤ ယဲၢ်ထၢၣ်ဘၣ်တၢ် ဘၣ်ထဲးဘၣ်နၤနီၣ်လီၤ. လါအီကူး 27 သီအိၣ် အီသၣ်လၢအသးလၢ လဲၤပၢတဝၢ်ဘၢ သုးခီစၣ် ခမရ 35 သုးမုၢ်ယီၤ ယူၤချီမွဲ ပြဲစိတဝၢ်ဖု စိကီၢ်လါသူ အသးအီၤ 45 နံၣ်ဒဲး ယ့လဲတဝၢ်ဖု မၢတၢထူလ့ အသး 52 နံၣ်အသိးနံၣ်ဂၤအပၢ် စမ့ၢ်နံၤဒုးယီၤ သုးခီစၣ်သုးဖုသံနီၣ် ထဲဖီၣ်စၢ်ဝဲနီၣ်အကၠီပသ့ၣ်ညါဘၣ်နီၣ်လီၤ. လါအီကူး 29 သီနီၣ်ဒဲး သုးခီစၣ်သုးမုၢ် ခမရ 439 နီၣ် 120 မမ စူဝဲဃိကဖျိးနီၣ် ခွဲးခးစူၤလၢ ပီစလိတဝၢ်ဖၢတၢ် မၢမံငွေ အသး 64 နံၣ် ဘၣ်ထဲးသံနီၣ်အကၠီပသ့ၣ်ညါဘၣ်နီၣ်လီၤ. ထီကိးနီၣ် သုးခီစၣ်ဘိးစၢ်ထၢၣ်မ့ၢ်ဖီၣ်ယီၤ အီၤလၢ ကၠိကိညီဆံးဒီးတဝၢ်ဖၢ မီၣ်ပံၣ်ဖၠူထဲ အသး 18 နံၣ်နီၣ် လ့ယဲၢ်ထဲးဘၣ်တၢ် ခၢၣ်စၢ်နံၣ်ခီဘၣ်ထဲးနီၣ်လီၤ. လါစတ့ဘၢၣ် 1 သီနီၣ်ဘိ အီသၣ်လၢအသးလၢ လ့ပီတဝၢ်ဖၢ သုးခီစၣ်သုး ခမရ 306 သုးမုၢ်ယီၤ ထံဘူၣ်ခၢၣ်စးဂုာ်စၢ်လဖးဒဲး ဖဲအံၤစီဂဲၤလဖးဒဲး အဂုၤအဂၤစပိစလိလဖးယီၤ ထဲးစိန့ၢ်ဝဲနီၣ်လီၤ. ထီကိးနီၣ် မုၢ်ဂၤအထိနီၣ်ဘိ စဒိးစံးအကဲလၢ KNLA အခါ ယွၤကၠံအံတဝၢ်စၢ် မီၣ်မျိုးထွေး အသး 40 နီၣ် ဘၣ်ထဲးဘၣ်နၤနီၣ်အဂၤပသ့ၣ်ညါဘၣ်နီၣ်လီၤ. စဒိးစံးအကဲစၢ်ယီၤအကၠီတၢ် ယွၤကၠံအံတဝၢ် နိကျီတဝၢ်ဒဲး တီၣ်စူတဝၢ်ဖၢ လၢဝါခမရလဖးသံ ဘၣ်ဆဲးဖးထၢၣ်နီၣ်အဂၤပသ့ၣ်ညါဘၣ်ဒီးနီၣ်လီၤ.